လၢအဂ့ၤ, ကီၤလၢအဂ့ၤ, ဒီပုၢ်ဒီဝဲၢ်ပှၤတဂီၤညါယကးတဘ့ၣ်လီၤမိၢ်ဒိၣ်တဲာ်, ကဲ ဒီပုၢ်ဝဲၢ်သ့ၣ်ဂဲၤထၢၣ်တဂီၤညါအံၤ အဝဲ ထံၣ်တၢ်ကစီၣ်လၢယိၤဒီး Cambodia ကီၢ်ဆၢ အတၢ်ကစီၣ်တခါ, တၢ်ကစီၣ်တခါန့ၣ် ပှၤကွဲးလီၤဝဲဒၣ်တဘျုးဂၤညါ, ဒီးတဲဝဲဒၣ်ပှၤယီၤဘၣ်ကဒီးမ့ၣ်ပိၢ်အခီၣ်တိၤတဂၤလံ, အိၣ်လၢယသးပူၤကမၣ်လီၤလံတၢ်အံၤ, ယိၤဒီး Cambodia တၢ်ဖ့ၣ်ဆၢကကဲထီၣ်ကဒီးလီၤ, ယဆိကမိၣ်သးကန့ၣ် ဘၣ်မနုၤအဃိသတးလဲၣ်န့ၣ်ဒီး တၢ်ယိၤသုးန့ၣ် တၢ်ယီၤဘၣ်မ့ၣ်ပိၢ်အခီၣ်တိၤတဂၤဝံၤတဂၤ တဂၤဝံၤတဂၤ တဘျီညါဒ်ဆိကမိၣ်သးဘျးကဒီးတဂၤလီၤလံ, မ့ၢ်ဝဲလဲၣ် ပှၤတဂၤနုာ်လီၤကွၢ်တၢ်ကစီၣ်တမ့ၢ်ယိၤသုးဧဲ, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ ช่องเจ็ดสี အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် ชายชาวจีนเหยียบทุ่นระเบิดบริเวณชายแดนบ้านหนองจาน ขณะลัดเลาะป่าละเมาะลักลอบเข้าไทย บาดเจ็บหนึ่งคน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢပှၤလၢအယီၢ်ဘၣ်မ့ၣ်ပိၢ်တဂၤအံၤ ကဲဝဲတရူး တဲဝဲဒၣ်ကကန့ၣ်န့ၣ်, အလဲၤယီၢ်ဘၣ်ဝဲဒၣ်မ့ၣ်ပိၢ်ဖဲသဝီနီၣ်ကၠၣ် ဖဲတၢ်ဘံဘူကဲထီၣ်ဝဲဒၣ်အသးဒီးယိၤသဝီဖိဒီး Cambodia သဝီဖိ အတၢ်လီၢ်န့ၣ်လီၤ. တဲဝဲတရူးတဂၤအံၤန့ၣ် အသးကဟဲနုာ်လီၤဟုၣ်လၢယိၤကီၢ် ဘၣ်ဒီးတကျၢၤတငါဘၣ် တၢ်တခွ့တၢ်တခီၣ်န့ၣ် တၢ် Cambodia လဲၤကၢလီၤဃာ်မ့ၣ်ပိၢ်ရၤမး, ဒီးတပာ်သူၣ်တပာ်သးဝဲဒၣ်ဘၣ်သု တၢ်ဟဲဃီၤဒီးပယီၢ်ဘၣ်ဝဲဒၣ်မ့ၣ်ပိၢ်ဒီး ပဘၣ်ဒိဝဲဒၣ်တဂၤဖဲန့ၣ်န့ၣ် တဲဝဲ, တၢ်ကစီၣ်ကွဲးလီၤဝဲဒၣ်ဖဲ 29 11 2025 ဖဲဂီၤခီနၣ်ရံၣ် 12 ပနံးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တၢ်ကစီၣ်တခါကွဲးဝဲထီလၢကဲဆီဘၣ် တဲဝဲဒၣ် ဖဲတၢ်တနံၤညါအံၤ ဖဲ 29 သီ 11 2025 ကဘၣ်ဝဲဒၣ်ဖဲဂီၤခီ 5 နၣ်ရံၣ်အပနံး 50 တၢ်ဂၢၢ်တၢ်ချံဒီးမုၢ်တဝါလါတဝါဒံးဘၣ်အံၤ, ဖဲန့ၣ်န့ၣ် တဲဝဲဒၣ်ယိၤတီဆီဒီ, တၢ်လၢတီဆီဒီန့ၣ်ဒီး ကဲဝဲပၢၤကီၢ်လၢ ကွၢ်ဝဲဒၣ်ထံဆၢကီၢ်ဆၢ, ယိၤကိးဝဲဒၣ်လၢ ตำรวจตระเวนชายแดน အဝဲအိၣ်ဝဲဒၣ်ဖဲန့ၣ်န့ၣ်ဒီး နၢ်ဟူဘၣ်ဝဲဒၣ်မ့ၣ်ပိၢ်သီၣ်ထုးကလာ်လၢပှၢ်ပူၤ ဖဲယိၤဒီး Cambodia အကီၢ်ဆၢန့ၣ်, ဒီးတၢ်လီၢ်ဝဲန့ၣ် တီဆီဒီသ့ၣ်တဖၣ်တဲဝဲဒၣ်လၢမ့ၢ်တၢ်လီၢ်လၢ ပှၤတလဲၤထၢဘၣ်မ့ၣ်ပိၢ်ဒံးဘၣ် တဲဝဲဒၣ် အိၣ်ဝဲဒၣ်ဖဲသဝီနီၣ်ကၠၣ် အတၢ်လီၢ်န့ၣ်လီၤ. ခီဖျိလၢမ့ၣ်ပိၢ်ပိၢ်ထီၣ်န့ၣ်ဒီး အဝဲဘၣ်ကရီဒုးသ့ၣ်ညါဝဲဒၣ်ပှၤလၢတၢ်ဖီခိၣ် ဘၣ်ဒုးသ့ၣ်ညါဆိ မ့ၢ်ဟဲသးလၢမနုၤဂ့ၢ်မနုၤကျိၤန့ၣ် တဲတဘၣ်ဘၣ်, ဒ်သိးဒ်သ့ၣ်ညါအသိးန့ၣ်ဒီး လီၤဂာ်လၢတဲဝဲဒၣ် ယိၤသုးမ့ၢ်ဂ့ၤ ယိၤပၢၤကီၢ်မ့ၢ်ဂ့ၤ တလဲၤဆှၣ်တၢ်ဖဲန့ၣ်နီတဂၤဘၣ်, ဒီးမုၢ်ဝါသံၣ်သူတဝၢ်တဝၢ်ဒံး ခီညါတၢ်ဂၢၢ်ခါဒီး 5 နၣ်ရံၣ်ဘျဲၣ်မုၢ်တဝါဒံးဘၣ်. ဝံၤဘျီန့ၣ်ဒီး အသုဝဲသ့ၣ်တဖၣ်ဒ်သိးဒီးကသ့ၣ်ညါဘၣ်တၢ်လီၤတံၢ်လီၤဆဲးအဂီၢ်န့ၣ် တီဆီဒီသ့ၣ်တဖၣ်ဒီးယိၤသုးသ့ၣ်တဖၣ်န့ၣ်ဒီး အသူဝဲဒၣ် drone လဲၤထီၣ်ယူၤဝဲဒၣ်ဘျီန့ၣ် ဟးဆှၣ်ဝဲဒၣ်တၢ်ဃဲၤဃဲၤဃဲၤကလာ် ကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်ဝံၤဘျီန့ၣ် တဲဝဲဒၣ် ขออนุมัติจาก ผบ.กกร. บูรพา ဝံၤဘျီန့ၣ်ဒီး တဲဝဲဒၣ်ဃ့ဝဲဒၣ်တၢ်ခွဲးတၢ်ယာ် လၢအဝဲဒၣ်သုးခိၣ်ဖးဒိၣ်လၢအကွၢ်ထွဲဝဲဒၣ် กองกำลังบูรพา ဖဲန့ၣ်န့ၣ် မၢဆှၢဃီၤဝဲဒၣ် ပှၤသုးဖိ လၢအထၢမ့ၣ်ပိၢ်သ့ၣ်တဖၣ်န့ၣ် ကလဲၤမၤစၢၤပှၤဘၣ်ဒိတဂၤ တဲဝဲဒၣ်, အထံၣ်ဝဲဒၣ်လၢ drone လံ ပှၤဘၣ်ဒိဖဲန့ၣ်တဂၤ တဲဝဲ. အဃိသတးဒီးန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ်ဒီး လဲၤနုာ်လီၤဝဲဒၣ် လၢအဆိအချ့လီၤ. သ့ၣ်ညါဝဲဒၣ်ပှၤဘၣ်ဒိန့ၣ်ဒုးကလိၣ်တၢ်မၤစၢၤတီတီလီၤ. အဃိန့ၣ်ဒီး တဲဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဘၣ်လဲၤဝဲနုာ်ဝဲဒၣ်လၢတၢ်ပလီၢ်ပဒီန့ၣ်လီၤ. ဘၣ်ယိၣ်ဝဲဒၣ်လၢကယီၢ်ဘၣ်ကဒီးဝဲဒၣ်မ့ၣ်ပိၢ် ဒ်သိးဒီးယတဲဖဲမကၢၢ်န့ၣ် တဲဝဲဒၣ်တၢ်လီၢ်ဝဲန့ၣ်ဒီး ပှၤတရှဲလဲၣ်မ့ၣ်ပိၢ်ဒံးဘၣ်. အဃိသတးဒီးန့ၣ်ဒီး တဲဝဲဒၣ်တုၤမ့ၢ်လၢပှၤဘၣ်မူဘၣ်ဒါ ပှၤထၢမ့ၣ်ပိၢ်ယိၤသုးယိၤပၢၤကီၢ်သ့ၣ်တဖၣ်လဲၤဝဲနုာ်ဝဲဒၣ်ဘျီန့ၣ် လဲၤတုၤဝဲဒၣ်ဖဲန့ၣ်န့ၣ်ဒီး ထံၣ်ဘၣ်ဝဲဒၣ်ပှၤဘၣ်ဒိတဂၤကဲဃဲ ပှၤတဂၤန့ၣ် တၢ်တဲယိၤတဘၣ်တဲပယီၤတဘၣ်တဲထဲတရူးကျိာ်တဲဝဲ အဃိသတးပှၤတယာ်ဝဲပှၤဝဲဒၣ်ကမ့ၢ်တရူးလီၤ. ဖဲန့ၣ်န့ၣ်ဒီး တၢ်ကစီၣ်တဲဝဲဒၣ်လၢအနီၢ်ကစၢ်ဒၣ်ဝဲသနာ်က့ ဂုာ်ကျဲးစၢး မၤစၢၤလီၤအကစၢ်သးက့နၤ, ဂုာ်ကျဲးစၢးမၤစၢၤလီၤအကစၢ်သးလဲၣ်ကိးက့လီၤ. ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်ဘၣ်လၢတၢ်ဂၢၢ်တၢ်ချံဖဲန့ၣ်န့ၣ် တၢ်ကစီၣ်ကွဲးဝဲဒၣ်လၢ เริ่มมีอาการหนาวสั่น จึงเร่งให้ความช่วยเหลือปฐมพยาบาลเพิ่มเติม และนำตัวส่งโรงพยาบาลโคกสูง เพื่อให้การรักษาต่อไป တဲဝဲဒၣ်လၢဘၣ်ဒီးအတၢ်န့ၣ်ကနးထီၣ်နၤဧၢ, ကတနီၤတရံးထီၣ်လံ. အဃိန့ၣ်ဒီး ပှၤဘၣ်မူဘၣ်ဒါကရီဟ့ၣ်တၢ်မၤစၢၤ ဝံၤဘျီန့ၣ်ဒီး ကရီလဲၤဆှၢဝဲဒၣ်လၢတၢ်ဆါဟံၣ် အမ့ၢ်ဝဲဒၣ်လၢ โคกสูง အတၢ်ဆါဟံၣ် ဒ်သိးဒီး ပှၤကကူစါယါဘျါအီၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ปัจจุบันผู้บาดเจ็บรักษาตัวอยู่ที่โรงพยาบาลโคกสูง พนักงานสอบสวน สภ.โคกสูง เข้าประสานงานเบื้องต้น ဖဲန့ၣ်န့ၣ်ဒီး တဲဝဲဒၣ်ဖဲအဝဲလဲၤနုာ်လီၤကူစါယါဘျါသးလီၤန့ၣ် လၢတၢ်ဆါဟံၣ်ပူၤန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်လဲၤအံးထွဲကွၢ်ထွဲအီၤ ဝံၤဘျီန့ၣ်ဒီး မၢဝဲဒၣ်ပၢၤကီၢ် ဟဲမၤနီၣ်မၤဃါတရူးခွါတဂၤအံၤန့ၣ် အဂ့ၢ်အကျိၤတစဲးဖိ တဲဝဲဒၣ် ဒ်သိးဒီးက မ့ၢ်ဘၣ်ဖှီၣ်မ့ၢ်ဘၣ်စၢၤဆူမဲာ်ညါတပတီၢ်န့ၣ်ဒီး ကဘၣ်မၤကဒီးဝဲဒၣ်ဆူမဲာ်ညါတပတီၢ်ကဒီးန့ၣ်လီၤ. အဝဲန့ၣ် ช่องเจ็ดสี အတၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး ခီၣ်ထံးဖိလီၤဂာ်ဘၣ်ယၤ တၢ်ကစီၣ်လၢအဂၤန့ၣ် ကွဲးဝဲဒၣ်အိၣ်တဘျုးခါညါက့ၤ ကလဲၤနုာ်လီၤကွၢ်ပၠးကွၢ်လၢအအံၤတခါ, တၢ်တခါန့ၣ် အကဲဝဲဒၣ် Thai ဝံသးစူၤ Army Military Force အဝဲ post လီၤဝဲဒၣ်ဖဲတၢ်တဂီၤညါက့ၤလီၤ. ဖဲပူၤကွံာ်ဝဲဒၣ် 57 ပနံး ဖဲတနၣ်ရံၣ် တတုၤတဝၢ်ဒံးဘၣ်. အဝဲကွဲးဝဲဒၣ်တၢ်ဂ့ၢ်န့ၣ်ဒုးတလီၤဆီလိာ်သးဒီး အဝဲဒၣ် ช่องเจ็ดสี အတၢ်ကစီၣ်လၢကဲၣ်ဆိးဘၣ် တဲဝဲဒၣ်လၢနၢ်ဟူဘၣ်ဝဲဒၣ်တၢ်ဂ့ၢ်တၢ်ကျိၤလၢပှၤယီၢ်ဘၣ်မ့ၣ်ပိၢ်တဂၤအဃိသတးဒီးန့ၣ်ဒီး ကရီလဲၤနုာ်လီၤမၤစၢၤဝဲ, ဒီးပှၤလၢအယီၢ်ဘၣ်မ့ၣ်ပိၢ်န့ၣ်ဒီး မ့ၢ်ဝဲဒၣ်တရူးတဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး ပှၤဘၣ်ကတိၤတၢ်ဒီးအီၤလၢကီၤလၤဝါကျိာ် ဝံၤဘျီန့ၣ်ဒီး ဘၣ်မၢပှၤလၢအတဲတရူးဘၣ် လဲၤနုာ်လီၤမၤစၢၤကဒီး မ့မ့ၢ်လၢအဘၣ်ဒိဘၣ်ထံးဖဲလဲၣ်တခီန့ၣ်ဒုး တၢ်ကစီၣ်တကွဲးဝဲဒၣ်ဘၣ်နၤ ဘၣ်ဆၣ်နာ်က့ဒီး ယကွၢ်ပှၤဘျၢဃာ်ဝဲဒၣ် အမဲာ်သၣ်န့ၣ်ဒုးဘၣ်ဒီး ယဆိကမိၣ်သးလၢပှၤဝဲအံၤကဘၣ်ဒိဖးနးက့လီၤ. အဝဲန့ၣ်တၢ်ကစီၣ်သန့ကွံာ်လီၤ ဘျုးခါညါဒ်သိးဒီးယတဲန့ၣ်လီၤ. မ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသးဖဲတၢ်တဂီၤညါအံၤ ပှၤယီၢ်ဘၣ်ကဒီးဝဲဒၣ်မ့ၣ်ပိၢ်တဂၤ ဘၣ်ဆၣ်တမ့ၢ်ယိၤသုးဘၣ် မ့ၢ်ဝဲဒၣ်တရူးခွါ ယဆိကမိၣ်သးအကကဲ scammer လီၤ ပှၤသ့ၣ်တဖၣ်အံၤန့ၣ် အဝဲဟဲနုာ်လီၤဟုၣ်ဝဲဒၣ်လၢယိၤကီၢ်န့ၣ်ဒီး မ့ၢ်လၢတၢ်ဂ့ၢ်တၢ်ကျိၤဒ်လဲၣ်ပတဲတဘၣ်ဘၣ် မ့ၢ်ကဟဲထုးထီၣ်စ့ခီဧါ, မ့ၢ်ပှၤသ့ၣ်တဖၣ်န့ၣ် လံၣ်အီၣ်တၢ်ဝံၤလီၤန့ၣ် အါတက့ၢ်လၢအဝဲကဘၣ်ဟဲထုးထီၣ်စ့မး, ဘၣ်ဘျီန့ၣ်ဒီး အဝဲငါဃာ်ဝဲဒၣ်ယိၤသ့ၣ်တဖၣ်လၢကထုးထီၣ်န့ၢ်အီၤစ့ တနံၤတနံၤ အဝဲထုးထီၣ်ဒၣ်လၢ ATM လၢတဖျၢၣ်ဝံၤ လဲၤထုးထီၣ်န့ၢ်ဖျၢၣ်ဒ်သိးဒီး ပှၤသုတကၠီၤမုၢ်ဂၤတဂ့ၤ, ဒ်သိးဒီးပှၤသုတ ကွၢ်ထံကွၢ်ဆးတၢ်ဟူးတၢ်ဂဲၤတဂ့ၤ, တနီၤနီၤန့ၣ် ပှၤဖီၣ်အီၣ်ချုးဖဲလဲၤထုးထီၣ်စ့အခါတအိၣ်က့ အဃိသတးဒီးန့ၣ်ဒီး တရူးတဂၤမ့ၢ်အဟဲထုးထီၣ်စ့ဧါ, မ့တမ့ၢ်ဘၣ်ဃီမ့ၢ်အဟဲစံၣ်ဖျိးဃီဧါ, န့ၣ်ဒုးပတဲတသ့ဒံးဘၣ်. ဘၣ်ဆၣ်နာ်က့ဒီး အဝဲ ယီၢ်ဘၣ်ဝဲဒၣ်မ့ၣ်ပိၢ်, တၢ်ကစီၣ်န့ၣ်ကွဲးဖျါထီၣ်ဝဲဒၣ်ကန့ၣ်န့ၣ်လီၤ. ပာ်ဖျါဒုးသ့ၣ်ညါတပူၤသကိးထဲအံၤလီၤ. တၢ်ဘျုး.